ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ယပှၤကလုာ်ကညီဖိ လၢဟီၣ်ခိၣ်ချၢလၢအဲၣ်တၢ်မ့ၢ်တၢ်တီ, ခိၣ်နၢ်သရၣ်သမါ လၢဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ ပာ်ဖျါ အိးထီၣ်ဝဲဒၣ်တၢ်မၤစၢၤသၢခါ, ဒီးလၢတၢ်အိးထီၣ်တၢ်မၤစၢၤဒ်အံၤန့ၣ် ယတမၤဘူးနီတဘျီဘၣ်, ဒီးတဘျီညါအံၤဒ်မ့ၢ်ဒၣ် တၢ်အဆိကတၢၢ်တဘျီလီၤ. အဃိန့ၣ် တချုးလၢယလဲၤလၢတၢ်ကတိၤဘၣ်ဃးဒီးတၢ်အိးထီၣ်တၢ်ဆီၣ်ထွဲမၤစၢၤအဂ့ၢ်အကျိၤဒံးဘၣ်န့ၣ် ယဘၣ်သး ဟ့ၣ်ဂံၢ်ဟ့ၣ်ဘါက့ၤ ကမျၢၢ်ပှၤလၢအဆီၣ်ထွဲတၢ်သ့ၣ်တဖၣ်, ပှၤလၢလီၤကီဘၣ်တၢ်ဂ့ၤ, ထံသဘျ့ကီၢ်သဘျ့ ဆၢထံၣ်ဘၣ်တၢ်ဂ့ၤ, ကညီအိၣ်ဒီးအကီၢ်သ့ၣ်တဖၣ်ကိးဂၤဒဲး, ယသးအိၣ်ဟ့ၣ်ဂံၢ်ဟ့ၣ်ဘါသုဒ်အံၤလီၤ. အဝဲသုမ့ၢ်နၢ်ဟူဒ်သိးဒီး ဘၣ်ဃးဒီးတၢ်သူကျိၣ်သူစ့ မ့ၢ်တဘၣ်လီၢ်ဘၣ်စးဘၣ်, မ့ၢ်တလဲၤသးလၢအဂ့ၢ်ဘၣ်ကျိၤလဲၤဘၣ်သနာ်က့န့ၣ် တလိၣ်လၢသု သူၣ်ဒ့ဒီသးဒ့ဒီဒီး ဘၣ်ယိၣ်ခူသူၣ်တၢ်လၢသုတၢ်ဆီၣ်ထွဲအပူၤဘၣ်, တလိၣ်လၢသုဘၣ်ပျံၤဘၣ်ဖုးတၢ်ဘၣ်. ဘၣ်မနုၤလဲၣ်န့ၣ် ယကဟ့ၣ် အဒိသုတၢ်တဆံးတက့ၢ်ဖိဒ်အံၤ, ဘၣ်မနုၤလဲၣ်န့ၣ် ပမ့ၢ်ထဲဒၣ်ပမ့ၢ်ပှ့ၤကျိတခိၣ်န့ၣ် ကျိတခိၣ်န့ၣ် ပပာ်မးန့ၣ် အပှ့ၤဆဲးကတၢၢ်န့ၣ် ခိၣ်န့ၣ် 500,000, ကျိတခိၣ် 500,000 န့ၣ် တုၤလၢပှၤဟဲကၢၣ်န့ၣ် ပှၤတုၤန့ၣ် ပှၤကတဲဝဲဒၣ်ကျိတခိၣ်န့ၣ် 800,000 နကဟံးမ့ၢ်နတဟံးဘၣ်လဲၣ်, နမ့ၢ်တဟံးဘၣ်ခီန့ၣ် ပှၤဂၤကဟံး, ဒီးပဝဲခီဖျိလၢပလိၣ်ဘၣ်, ပမၤလီၢ်လံၤဒီးပလိၣ်ဘၣ်အဃိဒီး ပမ့ၢ်တဟံးဘၣ်ဒီးပှၤကဟံးဒီး ပဘၣ်ဟံးဝဲန့ၣ်, တုၤလၢပမ့ၢ်ဟံးဒီးပပာ်ပနီၣ်ခီန့ၣ် ကျိတခိၣ်န့ၣ် 500,000 လီၤ. ပှၤမ့ၢ်တဲ 800,000 ဒီး အါထီၣ်က့ၤဒီးဝဲန့ၣ် 300,000, 300,000 န့ၣ် လဲၤက့ၤဒီး dollar လၢအကထိက့ၤဒီးလံ. ကျိတခိၣ်မးဒီးမ့ၢ်လဲၤက့ၤဒီး dollar လၢအကထိ မ့ၢ်လဲၤက့ၤလၢ အါထီၣ်ကဒါက့ၤဒီး 300,000 ဒ်န့ၣ် ကျိခံခိၣ်န့ၣ်ကလဲၤဆံးအါလဲၣ်, ကျိသၢခိၣ်န့ၣ်ကလဲၤဆံးအါလဲၣ်, ကျိအခိၣ် 10 န့ၣ် ကလဲၤအါထီၣ်က့ၤဒီးစ့ဆံးအါလဲၣ်န့ၣ် တၢ်တခါန့ၣ် ပဝဲ ပကတဲလၢပှၤလၢအဆီၣ်ထွဲတၢ်သ့ၣ်တဖၣ်န့ၣ် ကြၢးပာ်သူၣ်ပာ်သးဖဲန့ၣ်တခါ, တၢ်မ့ၢ်သီၣ်ဒီးသဲထီၣ်လၢတၢ် တၢ်သူကျိၣ်သူစ့ တဘၣ်လီၢ်ဘၣ်စးဘၣ် တလဲၤသးဒီး တလဲၤသးလၢအဂ့ၢ်ဘၣ်ကျိၤလဲၤဘၣ်န့ၣ် ပကပာ်သူၣ်ပာ်သးဖဲန့ၣ်တခါ ပှၤသုးဖိအဂၤ 10 န့ၣ် အီၣ်တလါန့ၣ် ကလၢာ်ဆံးအါလဲၣ်. ပှၤသုးဖိအဂၤ 100 န့ၣ် အီၣ်တလါန့ၣ် ကလၢာ်ဆံးအါလဲၣ်. ပှၤသုးဖိကအိၣ်အဂၤပှ့ၤကယၤလဲၣ်. တၢ်လိၣ်တၢ်လဲၤလၢအဂုၤအဂၤအိၣ်ဒီဒူၣ်ဒံး, အဝဲ စုဖဲခီၣ်ဖဲကူကၤထၢၣ်, အဝဲဘိအ့ၣ် ခိၣ်ဖျီၣ် ကသံၣ်ကသီ မိၢ်ဂၢ် တၢ်လၢအလိၣ်န့ၣ်အိၣ်ဒီဒူၣ်ဒံး. အဃိန့ၣ် ပှၤမ့ၢ်တဲ နာ်က့ဒ်အံၤဒ်နုၤန့ၣ် တလိၣ်လၢပ ခီပညီန့ၣ် တလိၣ်လၢပသူၣ်ဟးဂီၤသးဟးဂီၤလၢတၢ်ဆီၣ်ထွဲမၤစၢၤဘၣ်. ပပှၤကလုာ်န့ၣ် ကွၢ်ထီၣ်တၢ်လၢပအိၣ် ဒီးမုၢ်လၢ်တၢ်လၢပအိၣ် လိၣ်ဘၣ်ပတၢ်ဆီၣ်ထွဲမၤစၢၤ တ့ၢ်ကၢ်လၢသုဂံၢ်သုဘါဒံးတဂ့ၤန့ၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးဒုးနၢ်ပၢၢ်က့ၤပှၤလၢအကဆီၣ်ထွဲတၢ်သ့ၣ်တဖၣ်လီၤ. ဒီးခဲခဲအံၤန့ၣ် ပကလဲၤဝဲဒၣ်လၢတၢ်အိးထီၣ်ဝဲဒၣ်တၢ်တိစၢၤမၤစၢၤ, တၢ်တိစၢၤမၤစၢၤခီန့ၣ်န့ၣ် ဘၣ်ဃးဝဲဒၣ်ဒီး ပဲတစ့း, ယအိးထီၣ်န့ၢ်ဝဲဒၣ် သုးခိၣ်အဲၣ်ခွံ အသုးက့အသုးရ့ၣ်သုးဒ့သ့ၣ်တဖၣ်, ပဲတစ့း အစိၣ် 1000 ဒီးစကးခိၣ်ဖၢၣ်အဘ့ၣ် 1000 လၢသုးခိၣ်အဲၣ်ခွံဒီးအပှၤသုးမုၢ်သံၣ်ဘိသ့ၣ်တဖၣ်အဂီၢ် ဒီးအဝဲ ပဲတစ့းတခါအံၤန့ၣ် အနီၢ်ကီၢ်ကီၢ်န့ၣ် ပရဲၣ်ကျဲၤဃာ်ဘၣ်စၢၤဒီးအဝဲန့ၣ် KCU အပှၤမၤသကိးတၢ်ဖိသ့ၣ်တဖၣ် လၢ KCU ကဟံးဝဲမူဒါ, ဒီး KCU ခီန့ၣ်အိၣ်ဒီးအတၢ်ရဲၣ်တၢ်ကျဲၤလၢအဂုၤအဂၤအိၣ်ဒံး ဒ်သိးဒီးတၢ်ကမၤလၤကပီၤက့ၤဝဲဒၣ်ကီၢ်ခိၣ် အဝဲလီၢ်လံၤသ့ၣ်မ့ၢ်ဂ့ၤ ဒီးတၢ်ကမၤလၤကပီၤက့ၤဝဲသုးမုၢ်ဒိၣ်လၢန့ၣ် ကနဲလ့ဘၣ်ထွဲဒီးကနဲလ့အတၢ်ဒုးအတၢ်ရဲၣ်တၢ်ကျဲၤမ့ၢ်ဂ့ၤ အဃိန့ၣ် အဝဲတဲန့ၢ်ယၤန့ၣ် တၢ်ရဲၣ်တၢ်ကျဲၤဘၣ်ဃးဒီးပဲတစ့းတၢ်ဂ့ၢ်တခါအံၤန့ၣ် ကယဲၢ်တစဲးဖိဒံး, အဝဲနမ့ၢ်ချုးခီန့ၣ် သးဟ့ၣ်နၤမူဒါလၢနရဲၣ်ကျဲၤဆိဘၣ်စၢၤသ့လီၤ. လၢတၢ်န့ၣ်အဃိဒီး ယကဘၣ်မၤအီၤဒ်လဲၣ်န့ၣ် ဒ်သိးဒီးပကဒိးန့ၢ်ဘၣ်တၢ်တခါအံၤလၢအဆိအချ့န့ၣ် ယအိးထီၣ်ဝဲဒၣ်တၢ်မၤစၢၤ အအံၤန့ၣ်မ့ၢ်ဒၣ်တၢ်အိးထီၣ်တၢ်မၤစၢၤ လၢယနီၢ်ကစၢ်ဒၣ်ယဲန့ၣ်မ့ၢ်ဒၣ်တၢ်အဆိကတၢၢ်တဘျီလီၤ. အတၢ်လၢတၢ်ပှဲၤမ့ၢ်တအိၣ်ဘၣ်ဒီး မ်ပှၤလၢ ကွၢ်တၢ်လၢကလံၤကျါသ့ၣ်တဖၣ်မ့ၢ်ဂ့ၤ, ပှၤလၢအကဆီၣ်ထွဲတၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢဖီၣ်လီၤစုမၤသကိးဒီးယၤသ့ၣ်တဖၣ်မ့ၢ်ဂ့ၤန့ၣ် ကနၢ်ပၢၢ်ယၤ ပဲတစ့း အစိၣ် 1000 ဒီးခိၣ်ဖၢၣ်အဘ့ၣ် 1000 ခဲလၢာ်ခဲဆ့အပှ့ၤန့ၣ် ကလီၤလၢဝဲဒၣ်ဘၣ်လၢစ့ယိၤန့ၣ် ခံကလီၢ်ဃၣ်ဃၣ်, ဒီးတၢ်ခံခါတခါခီန့ၣ် သုးဒ့လၢတၢ်မဲာ်ညါတဒ့ အပှၤဘၣ်မူဘၣ်ဒါတဂၤ ဃ့ထီၣ်ဝဲဒၣ်တၢ်မၤစၢၤဒီးယၤ ဟုသးအထုး 30 လၢကဟီၣ်ဂဲၤအဂီၢ် ဟုသးအထုး 30 န့ၣ် ကလီၤလၢဝဲဒၣ်လၢစ့ယိၤဃီန့ၣ် 2 ကလး ပၢၢ်တုၤလၢ 3 ကလး အဃိန့ၣ်န့ၣ် ဒီးလၢအဂုၤအဂၤခီန့ၣ်န့ၣ် ဒီးသၢခါတခါန့ၣ် ဘၣ်ဃးဝဲဒၣ် ပှၤသုးဖိလၢအသီသ့ၣ်တဖၣ် သုးခိၣ်အဲၣ်ခွံအသုးရ့ၣ်အသုးဒ့သ့ၣ်တဖၣ်န့ၣ် အဝဲဒၣ်ဆီအါထီၣ်ဝဲဒၣ်အသုးဒ့သ့ၣ်တဖၣ်ကွ့ၢ်ကွ့ၢ်လီၤ. ဒီးသုးဒ့သ့ၣ်တဖၣ်န့ၣ် အဝဲန့ၣ် ဟဲနုာ်လီၤမၤသကိးဒီးသုးခိၣ်အဲၣ်ခွံ အါထီၣ်ကွ့ၢ်ကွ့ၢ်လီၤ. သုးဒ့သ့ၣ်တဖၣ်န့ၣ် အါထီၣ်ကွ့ၢ်ကွ့ၢ်လီၤ. လၢတၢ်န့ၣ်အဃိဒီး တၢ်လိၣ်တၢ်လဲၤသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်အါထီၣ်ကွ့ၢ်ကွ့ၢ်လီၤ. လၢတၢ်န့ၣ်အဃိဒီး ခဲအံၤန့ၣ် ယဟဲအိးထီၣ်န့ၢ်ဝဲဒၣ်တၢ်ဆီၣ်ထွဲမၤစၢၤလၢတဘျီညါအံၤန့ၣ်လီၤ. အဝဲန့ၣ်န့ၣ် ဘၣ်ဃးဒီးပဲတစဲးအပှ့ၤ ဟုသးအပှ့ၤ အါန့ၣ်န့ၣ် ဒီးပှၤသုးဖိလၢ သုးဒ့အသီသ့ၣ်တဖၣ်အတၢ်လိၣ်အဃိန့ၣ်န့ၣ် သုမ့ၢ်တနာ်ယၤဘၣ်သၢပျၢၤန့ၣ် အဝဲန့ၣ်သုမ့ၢ်ဆဲးကျၢဆဲးကျိးဒီးသုးခိၣ်အဲၣ်ခွံ သုးခိၣ်ဖိကွဲး အဝဲသ့ၣ်ကတဲသုလၢမ့ၢ်န့ၣ်လီၤ. လၢတၢ်န့ၣ်အဃိဒီး ယကပာ်ယၤတၢ်ဆၢကတီၢ်အဘၢၣ်စၢၤဖဲတလါ တလါမ့ၢ်ဝံၤအလီၢ်ခံဒီး ပကပာ်ဖျါထီၣ်က့ၤလၢ မ့ၢ်သ့မ့ၢ်ဘၣ်န့ၣ် ပကဂုာ်ကျဲးစၢးလၢအချ့ တသ့ဖဲသ့လၢအချ့ကတၢၢ် ဘၣ်မနုၤလဲၣ်န့ၣ် သုးမုၢ်သံၣ်ဘိတဒူၣ် သုးမုၢ်သံၣ်ဘိတဖု အတၢ်ပနီၣ်အက့ၢ်အဂီၤမ့ၢ်တအိၣ်လၢအလိၤဘၣ်န့ၣ် ပကွၢ်တလီၤဂာ်လၢ သုးမုၢ်သံၣ်ဘိလၢ အိၣ်ဒီးအတၢ် အပှၤ တီခိၣ်ရိၣ်မဲဘၣ်. အဃိန့ၣ် တဖျါ လီၤယူးယီၣ်ပာ်ကဲဘၣ်, တဖျါအိၣ်ဒီးအသိၣ်သ့ၣ်လၤကပီၤဘၣ်. လၢတၢ်န့ၣ်အဃိဒီး ပကကျဲးဆိန့ၢ်ဝဲဒၣ် ပဲတစဲးအပှ့ၤ ဒီးဟုသးအပှ့ၤ ဒီးသုးဖိလၢအသီသ့ၣ်တဖၣ်အတၢ်လိၣ် လၢတၢ်အကလုာ်ကလုာ်န့ၣ်လီၤ. အအံၤမ့ၢ်ဒၣ်တၢ် ယဟဲအိးထီၣ်န့ၢ်ဝဲဒၣ်တၢ်မၤစၢၤန့ၣ်လီၤ. ဒီး တၢ် လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါသ့ၣ်တဖၣ်ကိးဂၤဒဲး, အဝဲန့ၣ် ယတဲလီၤတၢ်လၢတၢ်ကစီၣ်ပူၤဒ်အံၤန့ၣ် ယတပာ်သူၣ်ပာ်သးဒၣ်က့ၤဘၣ်, ဒီးယဆိကမိၣ်ယတဲဝံၤန့ၣ်ဝံၤလီၤ. ဖံတဂၤအဝဲဟဲဆဲးယၤ phone ဒီးတဲယၤဒ်အံၤ, တဲဝဲဒၣ် စးထီၣ်လၢသးထံၣ် နဟူးဂဲၤလၢနပှၤကလုာ်အဂီၢ် နဖံးနမၤတၢ်ဒ်အံၤန့ၣ် သးသူၣ်ခုသးခုဒီးသးသူၣ်မုာ်သးမုာ်, တၢ်ဆူးတၢ်ဆါလၢအိၣ်လၢသးလိၤဒၣ်လဲာ်န့ၣ် ဟါမၢ်လၢာ်သွါ တဲဝဲဒၣ်, ဒီးတကးဘၣ်တၢ်စုဆၢဆါခီၣ်ဆၢဆါသ့ၣ်တဖၣ်န့ၣ် ဟါမၢ်သးလၢာ်သွါ, သးလဲၤထီၣ်က့ၤထီၣ်က့ၤဒၣ်ကဲ, လၢတၢ်န့ၣ်အဃိန့ၣ် ယပလုာ်ခူသူၣ်ဘၣ်တၢ်အိၣ်တခါ, ဘၣ်မနုၤလဲၣ် ယကွၢ်ကဒါက့ၤ ပဝဲလၢပဂဲၤလိာ်တၢ်လၢပပှၤကလုာ်အဂီၢ် ကိးဂၤဒဲးန့ၣ် တနီၤနီၤန့ၣ် ကွဲးတၢ်သူၣ်ဝံၣ်သးဆၢအခီပညီ ပကနၣ်မုာ်န့ၢ်ဂံၢ်န့ၢ်ဘါ ဒီးတနီၤနီၤဃီဒီး ဟ့ၣ်တၢ်ကစီၣ် ပဲာ်ထံနီၤဖးတၢ် ဟ့ၣ်ဂံၢ်ဟ့ၣ်ဘါတၢ် ဒီးတနီၤနီၤဃီဒီး အိးထီၣ်တၢ်ကရၢကရိ ဆီၣ်ထွဲမၤစၢၤတၢ် တၢ်လၢ ယဘၣ်သးဟ့ၣ်ဂံၢ်ဟ့ၣ်ဘါပဝဲဒၣ်အံၤန့ၣ် ပမၤတၢ်သ့ၣ်တဖၣ်အံၤန့ၣ် ပတနီၣ်ပာ်သူၣ်ပာ်သးဒၣ်က့ၤဘၣ်. ပှၤလၢအန့ၢ်တၢ်ဂံၢ်တၢ်ဘါခူသူၣ် ပှၤပကမျၢၢ် ပပှၤကလုာ် လၢအပာ်ဂံၢ်ပာ်ဘါဒီးကွၢ်ထီၣ်တၢ်လၢပအိၣ်န့ၣ်အိၣ်ဒီဒူၣ်လီၤ. လၢတၢ်န့ၣ်အဃိန့ၣ် ပကဂုာ်ကျဲးစၢးမၤသကိးလၢအဂ့ၤကတၢၢ် တဂၤဒီးတဂၤ တဂၤလၢအလီၢ်သုးနုာ်ဒၣ်ဝဲ ဒီး ပသုတမၤလၢာ်ဂီၤတၢ်ဆၢကတီၢ်လၢဘၣ်ဃးဒီးတၢ် ဃုပာ်ဒ့ၣ်ပာ်ကမၣ်လိာ်သး ဃုဆဲးတိၢ်ဆဲးခွဲး တဲအါတဲစှၤလိာ်သးတဂ့ၤန့ၣ် မ့ၢ်ဒၣ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါဘၣ်က့ၤလိာ်သးန့ၣ်လီၤ. ဒီးဖဲယတဲဒၣ်ဝံၤ ဝံၤအလီၢ်ခံန့ၣ် ယဘၣ်သးလၢ ပှၤလၢသ့ၣ်ညါလိာ်သးဒီးယၤမ့ၢ်ဂ့ၤ, ဒီး ပှၤလၢတၢ်ထံၣ်မ့ၢ်တမံၤဃီသ့ၣ်တဖၣ်, လၢပတၢ်ပညိၣ်မ့ၢ်တၢ်တမံၤဃီသ့ၣ်တဖၣ်န့ၣ် ယဃ့ဝံသးစူၤဘၣ်သုလၢ သုက subscribe စၢၤယၤ, သုက like စၢၤယၤ, ဒီးသုက share စၢၤယၤ, ဝံၤဒီးယကက့ၤဆဲးကွၢ်က့ၤ ပှၤ subscribe အဂၤမ့ၢ်ပှဲၤဒီး ယကစိာ်ထီၣ်ဒ်သိးဒီးအဝဲန့ၣ် ဒ်သိးဒီးပကန့ၢ်ဘၣ်စ့လၢ YouTube ပူၤ, တုၤလၢပမ့ၢ်န့ၢ်ဘၣ်စ့လၢ YouTube ပူၤခီန့ၣ် ယကဒုးကဲဘျုးဒၣ်က့ၤလၢ ပှၤလၢတၢ်မဲာ်ညါသ့ၣ်တဖၣ်အတၢ်လိၣ် ဒ်သိးဒီး ဘိအ့သ့ၣ်ထၢၣ်သ့ၣ်မ့ၢ်ဂ့ၤ, ဒ်သိးဒီး ကၠိဖဲခီၣ်ဖဲသ့ၣ်မ့ၢ်ဂ့ၤ, ဒ်သိးဒီး တၢ်အီၣ်တၢ်အီမ့ၢ်ဂ့ၤ, ဒ်သိး phone သ့ၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်, လၢတၢ်န့ၣ်အဃိန့ၣ် ယဃ့ဝံသးစူၤဘၣ် ပှၤလၢအကွၢ်တၢ်လၢကလံၤကျါကိးဂၤဒဲး က subscribe စၢၤယၤ, က share စၢၤယၤ, က like စၢၤယၤ, ဒီးယတၢ်အိးထီၣ်တၢ်မၤစၢၤတဘျီညါအံၤန့ၣ် ယနာ်လၢ အဝဲန့ၣ် တၢ်လိၣ်နီၢ်နီၢ်လီၤ. သုမ့ၢ်တနာ်ဘၣ်န့ၣ် ဆဲးသံကွၢ်လီၤလၢသုးခိၣ်အဲၣ်ခွံအိၣ်န့ၣ် ပှၤသုးဖိအါထီၣ်န့ၣ်မ့ၢ်ဧါ, သုးဒ့အသီအါထီၣ်န့ၣ်မ့ၢ်ဧါန့ၣ် ကစံးဆၢသုလၢမ့ၢ်လီၤ. ဒီးယနာ်လၢ ယပှၤကမျၢၢ် ယပှၤကလုာ် ရၤလီၤသးလၢကီၢ်တဘျုးဘ့ၣ် တ တနီၤနီၤဒုဒီးကဆီၣ်ထွဲတ့ၢ်လံဝဲလံ, ဒီးတနီၤနီၤဒုဟီဒီး တဆီၣ်ထွဲဘၣ်ဝဲဒံးဘၣ်ကအိၣ်သ့ၣ်သ့ၣ် လၢတၢ်န့ၣ်အဃိဒီး ဆီၣ်ထွဲလံမ့ၢ်ဂ့ၤ တဆီၣ်ထွဲဒံးဘၣ်မ့ၢ်ဂ့ၤဒီး ပကထဲးဂံၢ်ထဲးဘါ ပာ်ဖှိၣ်သကိးဒီး တဂၤလၢအလီၢ် ပကထုးသကိး 10, 20, 30, 40 ကဲထီၣ်တပီၢ် ပကဆှၢလီၤ မ့တမ့ၢ်ပှၤတၢ်ကရၢကရိ အဒိၣ်မ့ၢ်ဂ့ၤ အဆဲးမ့ၢ်ဂ့ၤ ပကပာ်ဖှိၣ်လီၤသး အဆဲးလၢဆဲးလီၤ ဒိၣ်လၢဒိၣ်လီၤဒီး န့ၢ်ခံပီၢ် န့ၢ်သၢပီၢ် န့ၢ်လွံၢ်ပီၢ်ယဲၢ်ပီၢ် ပကဆှၢလီၤသကိးဒီး ဝံၤအလီၢ်ခံန့ၣ် စ့ကယဲၢ်မ့ၢ်အလဲၤလီၤခဲလၢာ်ခဲဆ့န့ၣ်ဒီး ပှၤလၢသ့ၣ်ညါယၤဒီး ဆှၢန့ၢ်က့ၤယၤ receipt လၢယအိၣ်, ပှၤလၢတသ့ၣ်ညါယၤဘၣ်ဒီး ဆှၢဃီၤ receipt လၢ သုးက့ဒုးယၤခိၣ်သုးခိၣ်ဖိကွဲးအအိၣ်, မ့တမ့ၢ်ဃီ သုးက့ခိၣ် သုးခိၣ်အဲၣ်ခွံအမါအအိၣ်, ဒီးတဲစ့တခါအံၤ ဘၣ်ဃးဒီးစ့တၢ်မၤစၢၤလၢယအိးထီၣ်န့ၣ်, ဒီးလၢအဝဲန့ၣ် ဘၣ်ဃးဒီးပဲာ်တစဲးအပှ့ၤ ဟုသးပှ့ၤ ဒီးပှၤသုးဖိသီသ့ၣ်တဖၣ်တၢ်လိၣ်အပှ့ၤန့ၣ် ဝဲတဲထွဲတဲဒ်အဝဲသ့ၣ်ဒ်န့ၣ်ဝံၤဒီး receipt န့ၣ်ဆှၢန့ၢ်ယၤ, ယကကွဲးနီၣ်, တုၤလၢယပာ်ပတုာ်တၢ်မၤစၢၤဝံၤဝံၤအလီၢ်ခံန့ၣ် ယကဖးဖျါထီၣ်က့ၤ, ပှၤလၢယဖးဖျါအမံၤသ့သ့ၣ်တဖၣ် ယကဖးဖျါ, ပှၤလၢယဖးဖျါအမံၤမ့ၢ်တသ့သ့ၣ်တဖၣ်ဘၣ်ခီဒီး ယကဖးဖျါန့ၣ်လၢ ကီၢ်စဲၣ်အမံၤန့ၣ်လီၤ. အန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါလၢခံကတၢၢ်န့ၣ်လီၤ. ယွၤကဆိၣ်ဂ့ၤက့ၤပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် ကိးဂၤဒဲး မ့ၢ်ယတၢ်ဆိၣ်ဂ့ၤဆိၣ်ဝါလၢခံကတၢၢ်န့ၣ်လီၤ. တၢ်ဘျုး.